သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ၣ်ထီၣ် 5 သီ 2022 ဒီးပကမၤလိသကိး ခံစီၤပၤအဆၢဒိၣ် 5 အဆၢဖိ 1 ပလၢ 27 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နအိၣ်ဒီးပှၤ, နခုကယာ်ပှၤ, တၢ်ဘျုးဒိၣ်မးလီၤ. အကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤ ပကမၤလိကစၢ်အကလုၢ်ကထါ, ကစၢ်ကအိၣ်ဒီးပှၤ, ခွဲးသူၣ်ခွဲးပျီကွံာ်ပသူၣ်ကံၢ်သးလဲဒီး ဒုးနုာ်ပၢၢ်နၢ်ဘှါနကလုၢ်နကထါတၢ်မ့ၢ်တၢ်တီ, ပသးကတုၤလီၤဆူ နကလုၢ်နကထါတၢ်မ့ၢ်တၢ်တီလၢတၢ်စူၢ်နာ်နာ်နၤ တၢ်သန့ၤသးပာ်ဒိၣ်နၤအါထီၣ်ကသ့ဒၣ်ဝဲ, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ဆိၣ်ဂ့ၤက့ၤပှၤဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢခဲလၢာ်သ့ၣ်တဖၣ်, ဖှံသးနၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံစီၤပၤအဆၢဒိၣ် 5 အဆၢဖိ 1 ပလၢ 27 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စူၤရံဆါအၢနဂၤမး, ဝံစံးဘျၢယၤ ဆှီဖံးညၣ်. စူၤရံအသုးခိၣ်စီၤနဂၤမး, အဝဲဒၣ်မ့ၢ်သုးခိၣ်တဂၤလၢအိၣ်ဒီးတၢ်မၤနၢၤလီၤ. ဘၣ်ဆၣ်က့န့ၣ်ဒီး အဝဲအလိၣ်တဂ့ၤ, အဖံးအညၣ်တကဆှီအဃိသတးန့ၣ်ဒီး အဝဲလဲၤဒၣ်ဆူဝံအ့လံယၤအိၣ်, ဝံအလံၤၡါအိၣ်, ဝဲဒၣ်ဆူဝံအလံၤၡါအိၣ်ဒီး ဝံအလံၤၡါတဲလဲၤလၢ ယၣ်ဒ့ၣ်ထံကျိနံၤဒီး ဘျၢလီၤနသးနွံဘျီဒီး နဖံးနညၣ်ကကဆှီထီၣ်က့ၤ. တၢ်ဂ့ၢ်ဝဲအံၤန့ၣ်န့ၣ် မ့ၢ်ဝဲဒၣ်ခံစီၤပၤအဆၢဒိၣ် 5 အတၢ်ဂ့ၢ်မိၢ်ပှၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 14 လီၤ. အဆၢဖိ 14 န့ၣ်စံးဝဲဒၣ်, ဒီးလဲၤလီၤဒီးဘျၢလီၤအသးလၢယၣ်ဒ့ၣ်အပူၤနွံဘျီ, ဒ်ယွၤအပှၤကညီစံးဝဲအသိးန့ၣ်, ဒီးအဖံးအညၣ်ဟဲက့ၤကဒါက့ၤ, ဒ်ဖိဆံးတဂၤအညၣ်အသိးန့ၣ်, ဒီးကဆှီထီၣ်ဝဲလီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ် အိၣ်ဒီးတၢ်တကဆှီသ့ၣ်တဖၣ် လၢပကဘၣ်ဘျၢလီၤလၢပကစၢ်သးဘိယ့ၣ်ၡူးခရံာ်အသွံၣ်လၢကသ့စီကွံာ် ကယဲၢ်မ့ၢ်ပတၢ်အၢတၢ်သီသ့ၣ်တဖၣ်ခဲလၢာ်ခဲဆ့အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အသွံၣ်စီဆှံန့ၣ်န့ၣ် လၢပှဲၤလၢပဂီၢ်, ဒ်ယၣ်ဒ့ၣ်ကျိန့ၣ်န့ၣ် လၢပှဲၤလၢပှၤလၢအလိၣ်တကဆှီဖးအဂီၢ်အသိးအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပှၤတဂၤ အိၣ်ဝဲလၢအကမၤဂ့ၤထီၣ်က့ၤ တၢ်လၢပတၢ်အိၣ်မူအပူၤန့ၣ်လီၤ. အခီပညီန့ၣ်န့ၣ် သုးခိၣ်နဂၤမး အဝဲဒၣ်အလိၣ်တကဆှီအိၣ်ဒီး အဝဲကကူစါယါဘျါအသးကဆၢထီၣ်လီၤ. ဘၣ်ဆၣ်က့န့ၣ် တဘျါအိၣ် ဒီးဖိသၣ်မုၣ်တဂၤလၢအလဲၤအိၣ်ဝဲဒၣ်လၢအဟံၣ်ပူၤန့ၣ် သူၣ်အိၣ်သးအိၣ်ဒီးတဲဝဲဒၣ် ဒီးအကစၢ်မုၣ်ဒီးအကစၢ်မုၣ်အီၤန့ၣ်တဲဘၣ်သုးခိၣ်ဒီးသုးခိၣ်အီၤန့ၣ် အခီပညီန့ၣ်န့ၣ် အသုးခိၣ်စီၤပၤန့ၣ်ဟ့ၣ်လီၤအကလုၢ်, ဒီးအဝဲဒၣ်လဲၤဒၣ်ဆူအံၣ်စရ့လးအစီၤပၤအိၣ်. အဃိသတးန့ၣ် ပတၢ်အိၣ်မူအပူၤန့ၣ် ပှၤတဂၤအိၣ်ဝဲဒၣ် လၢအကမၤစၢၤပှၤ ဒ်သိးပတၢ်အိၣ်မူန့ၣ် ကဘၣ်လီၢ်ဘၣ်စးဒီးကဂ့ၤထီၣ်က့ၤ ဒီးကဲဘျုးကဲဖှိၣ်ထီၣ်က့ၤအဂီၢ်န့ၣ်လီၤ. ပှၤဂီၢ်မုၢ်ယဲၢ်ကထိကအီၣ်တၢ်အဂီၢ်တအိၣ်ဘၣ်. ဘၣ်ဆၣ်က့ဖိသၣ်အိၣ်ဝဲတဂၤ လၢအကအိၣ်ယဲၢ်ဖျၢၣ်ဒီးအညၣ်အိၣ်ခံဘ့ၣ် ဒီးပကစၢ်သးဘိယ့ၣ်ၡူးခရံာ်တဂၤစ့ၢ်ကီးန့ၣ်ဒီး အဝဲဒၣ်ဆိၣ်ဂ့ၤဝဲဒၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ်လီၤ. ဒီးဒ်န့ၣ်အသိးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အိၣ်ဝဲဒၣ် ဒ်သိးဒီး စီၤပ့းတရူးလၢမနၤခီန့ၣ် ဖီၣ်ညၣ်မံတန့ၢ်ဘၣ်ဆၣ်က့ ကစၢ်ယ့ၣ်ၡူးခရံာ်တဲဘၣ်အီၤလၢသုးဃီၤနကဘီဆူထံယိာ်, ဒီးအဃိသတးပှၤအိၣ်ဝဲတဂၤလၢကနဲၣ်ပှၤကသိၣ်လိပှၤ ဒ်သိးဒီးပတၢ်အိၣ်မူန့ၣ်န့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလီၤ. ဖိသၣ်အိၣ်ဖျဲၣ်ဝဲတဂၤ ဒီးတၢ်ကယုၢ်မံၤလၢတၢ်လီၤလးပှၤကူၣ်လိာ်တၢ်, တၢ်ဆူၣ်ကစၢ်ကစိၤစိၤဃၣ်ပာ်ဒီးတၢ်ဃူတၢ်ဖိးအပဒိၣ်ဖးဒိၣ်လီၤ. အဘီအမုၢ်အကတၢၢ်န့ၣ်, အဘီအမုၢ်ဒီးအတၢ်ဃူတၢ်ဖိးအကတၢၢ်န့ၣ် အဝဲန့ၣ်တအိၣ်ဘၣ်လီၤ. အဃိသတးန့ၣ်ဒီး တၢ်ကတိၤလၢညါန့ၣ်န့ၣ် ပတၢ်အိၣ်မူပူၤ မ့ၢ်လဲၤတၢ်လၢကစၢ်ယွၤအကျဲမ့ၢ်ကျဲတီဒီးတၢ်အိၣ်ဝဲ တမံၤမံၤလၢကမၤဂ့ၤထီၣ်က့ၤပတၢ်အိၣ်မူအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် စူၤရံသုးခိၣ် ဘၣ်တၢ်ဆါ မ့ၢ်လဲၤဝံအိၣ်တၢ်ဆါဘျါ အခီပညီ စူၤရံသုးခိၣ်တဂၤန့ၣ်န့ၣ် အဝဲဒုးတၢ်နၢၤ ဒီးအမံၤဂ့ၤသးဂ့ၤဒီးစီၤပၤဒၣ်လဲာ်န့ၣ်န့ၣ် အခီပညီန့ၣ်န့ၣ် ဟ့ၣ်လၤဟ့ၣ်ကပီၤပာ်ဂံၢ်ပာ်ဘါအီၤ ဘၣ်ဆၣ်က့န့ၣ်ဒီး အဝဲအိၣ်ဒီးတၢ်ဆါအၢတခါဒီး အဝဲန့ၣ်န့ၣ် မၤဝဲတဘၣ်အဃိသတးန့ၣ်ဒီး တၢ်ခ့တၢ်ပှၤပိာ်မုၣ်ဖိတဂၤလၢအံၣ်စရ့လးန့ၣ် အဝဲဒၣ်တဲဘၣ်အကစၢ် မ့ၢ်လဲၤဝံအိၣ်န့ၣ်န့ၣ် အတၢ်ဆါအံၤန့ၣ် ကဘျါဝဲဒၣ်အံၤန့ၣ်လီၤ. အဃိသတးဒီးပှၤကညီန့ၣ် ပအိၣ်ဒီးပကောင်းကွက် ပဆိုးကွက် သးကွက် ညံ့ကွက် ဖိယဲန့ၣ်ဒီး ပညံ့ကွက်ဖိယဲ ဒ်သိးကဂ့ၤထီၣ်က့ၤအဂီၢ်န့ၣ်ဒီး ပှၤလၢအမၤစၢၤပှၤန့ၣ်အိၣ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 1 ပတုၤလၢအဆၢဖိ 4 လီၤ. ဖိသၣ်ပိာ်မုၣ်ဖိအိၣ်ဝဲတဂၤ လၢအံၣ်စရ့လး ဘၣ်တၢ်စိာ်မၢကဲကုၢ်အီၤအကျါ, ဒီးတဘျီန့ၣ် အဝဲသ့ၣ်ညါဝဲဒၣ် ယွၤအဝံအတၢ်မၤမ့ၢ်တၢ်မံၤလံလဲၣ်, ဒီးအဝဲမ့ၢ်ပှၤတဂၤလၢအသးအိၣ်မၤဂ့ၤမၤဘျုးတၢ်, ဒီးအဝဲဒၣ်အတၢ်ကတိၤဖိတဘီန့ၣ်ဒီး အဝဲကဲထီၣ်က့ၤ တၢ်ဆိၣ်ဂ့ၤဆိၣ်ဝါလၢစီၤနၤအမၣ်အဂီၢ်န့ၣ်လီၤ. အဆၢဖိ 1 ပတုၤလၢ 4, အဆၢဖိ 1 ပတုၤလၢ 4 နီၤ. အဆၢဖိ 1 ပတုၤလၢ 4 န့ၣ်စံးဝဲဒၣ်, ဒီးစူၤရံစီၤပၤ အပှၤသုးမုၢ်အခိၣ်စီၤနၤအမၣ် မ့ၢ်ပှၤအဒိၣ်လၢအကစၢ်အမဲာ်ညါ, ဒီးတၢ်ကွၢ်မဲာ်အီၤလီၤ. အခီပညီန့ၣ်မ့ၢ် တၢ်ဒုးသုးဒုးသံၣ်န့ၣ်ဖျဲး, ဒီးတၢ် favor အီၤ တၢ်ကွၢ်မဲာ်အီၤလီၤ. အဂ့ၢ်ဒ်အံၤ, ယွၤဟ့ၣ်လီၤတၢ်အုၣ်က့ၤခီၣ်က့ၤ စူၤရံလၢအီၤလီၤ. ဒီးမ့ၢ်ပှၤအဆူၣ်လၢဒုးတၢ်အပူၤလီၤ. ဘၣ်ဆၣ်ဒီး မ့ၢ်ပှၤဘၣ်တၢ်ဆါအၢလီၤ. ကစၢ်ယွၤအိၣ်ပူၤအီၤ ကစၢ်ယွၤမၤစၢၤအီၤ, မ့မ့ၢ်နာ်သက့ပှၤကလုာ်ဂၤ ဒီးသုးမုၢ်ခိၣ်ဘၣ်ဆၣ် ကစၢ်ယွၤဟ့ၣ်လီၤလၢတၢ်ဒုးလၢအမၤနၢၤတၢ်, အဝဲမ့ၢ်ပှၤလၢအဒုးတၢ်ဆူၣ်လီၤ. အဆၢဖိ 2 န့ၣ်စံးဝဲဒၣ် ပှၤစူၤ ဒီးပှၤစူၤရံဖိ လဲၤတ့ၢ်ဒီးပှၤတဖုတဖၣ်ဒီး ဟဲစိာ်မၢကဲကုၢ် ဖိသၣ်မုၣ်အဆံးတဂၤလၢအံၣ်စရ့လးအကီၢ်ပူၤ, ဒီးအိၣ်ဝဲလၢစီၤနၤအမၣ်အမါအိၣ်လီၤ. အခီပညီန့ၣ် အဝဲသ့ၣ်လဲၤဒုးတၢ်ဒီးမၤနၢၤတၢ် လၢတၢ်လီၢ်တတီၤဒီးဟဲက့ၤစိာ်ဝဲဒၣ် အခီပညီန့ၣ် အံၣ်စရ့လးမုၣ်ဖိတဂၤ, ဒီးအိၣ်ဝဲဒၣ်လၢစီၤနၤအမၣ်အမါလီၤ. ဒီးစံးဘၣ်ကစၢ်မုၣ်, မ်ယကစၢ်အိၣ်ဝဲလၢဝံမဲာ်ညါလၢအိၣ်ဝဲလၢၡၤမရံပူၤန့ၣ်တက့ၢ်. တုၤနုၤတစုကဘျါက့ၤ, တုၤနုၤတစုမၤဘျါက့ၤအီၤလၢတၢ်ဆါအၢလီၤ. ဒီးအဝဲဒၣ်လဲၤနုာ်ဒီးတဲဘၣ်အကစၢ်ဒီးစံးဝဲဒၣ်, ဖိသၣ်ပိာ်မုၣ်လၢအဟဲလၢကီၢ်အံၣ်စရ့လးတဂၤကတိၤတၢ်ဒ်အံၤဒုးနုၤလီၤ. အခီပညီန့ၣ်န့ၣ် တၢ်အိၣ်မူအကျဲလၢတၢ်ဘျါက့ၤအဂီၢ် ယွၤအလၤကပီၤကအိၣ်ဖျါထီၣ်က့ၤအဂီၢ်န့ၣ် အကျိၤအကျဲဟဲပၢၢ်ထီၣ်ဝဲဒၣ်လၢဖိသၣ်မုၣ်တဂၤအံၤန့ၣ်လီၤ. အဃိသတးန့ၣ် စူၤရံသုးခိၣ် ဘၣ်တၢ်ဆါမ့ၢ်လဲၤဝံအိၣ် တၢ်ဆါန့ၣ် ကဘျါက့ၤဝဲဒၣ်အံၤန့ၣ်လီၤ. အဝဲမ့ၢ်ဖိသၣ်မုၣ်ဖိတဂၤလၢအတၢ်စူၢ်တၢ်နာ် ဒိၣ်ဝဲမုာ်ဝဲ, ဒီးအတၢ်အုၣ်အသးလၢအဒိၣ်ဝဲမုာ်ဝဲအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် စူၤရံစီၤပၤတၢ်ကစီၣ်, ရ့လးစီၤပၤအသးထီၣ်, စီၤနၤအမၣ်န့ၣ် တဲဘၣ်စီၤပၤ, ဒီးစီၤပၤန့ၣ်ကွဲးဟ့ၣ်လီၤလံာ်ယုၢ်တၢ်ဆူအံၣ်စရ့လးအစီၤပၤအအိၣ်, ဒီးအံၣ်စရ့လးအစီၤပၤဆိကမိၣ်သးပှၤချုးတၢ်အၢလၢအလိၤ, နကမၤဘျါက့ၤပှၤဆါအၢန့ၣ်န့ၣ် စီၤပၤမၤကသ့ဧါ. အဃိသတးစီၤပၤန့ၣ် သူၣ်အုးသးအုးဒီးစီၤပၤတဲအပှၤတဂၤန့ၣ်န့ၣ်, စူၤရံစီၤပၤန့ၣ်အိၣ်ဒၣ် ချုးတၢ်အၢလၢအဝဲသ့ၣ်တဖၣ်အဖီခိၣ်ဒီးအဝဲဖီဆ့, ဒီးအသးထီၣ်ဝဲဒၣ်န့ၣ်လီၤ. ဆၢဖိ 5 ပတုၤလၢ 7 လီၤ. စူၤရံစီၤပၤဟဲဝဲ, စူၤရံအစီၤပၤစံးဝဲဒၣ်, ဟဲလဲၤတၢ်တက့ၢ်. ယကဟ့ၣ်ယုၢ်လံာ်တဘ့ၣ်လၢအံၣ်စရ့လးအစီၤပၤလီၤ. ဒီးလဲၤဝဲ, ဒီးလဲၤစိာ်ဝဲ, ဒီးစ့ဆံဆဲၣ်ကံကး, စ့အံၤန့ၣ် အဝဲ 750 pounds, 750 အ pound န့ၣ်လီၤ. ဒီးထူအဘ့ၣ် 6000 လီၤ. အဝဲအံၤန့ၣ်မ့ၢ်ဝဲဒၣ် 150 pounds of gold နီၤ. အဝဲထူအံၤန့ၣ်န့ၣ် 150 pound လီၤ. ဒီးတၢ်အကူအသိးလၢကလံၤအသး 30 ဘျဲၣ်အဂီၢ်လီၤ. ဒီးဟဲစိာ်ဝဲ, ဟဲစိာ်လံာ်တဘ့ၣ်ဆူအံၣ်စရ့လးအစီၤပၤအအိၣ်ဒီးစံးဝဲဒၣ်, ခဲကနံၣ်အံၤ, တုၤလံာ်တဘ့ၣ်အံၤတုၤလၢနအိၣ်ဒီးကွၢ်ကွၢ်, ယမၢလီၤယခ့ယပှၤစီၤနၤအမၣ်ဆူနအိၣ်, ဒ်သိးနကမၤဘျါက့ၤအီၤလၢအတၢ်ဆါအၢန့ၣ်လီၤ. ဒီးတုၤအံၣ်စရ့လးအစီၤပၤဖးလံာ်တဘ့ၣ်န့ၣ်ဒီး တၢ်မၤအသးလၢအဖီအဆ့ဒီးစံးဝဲဒၣ်, ယမ့ၢ် ယွၤလၢအမၤသံတၢ်ဒီးမၤမူတၢ်သတးဒီးပှၤတဂၤန့ၣ်, မၢပှၤကညီတဂၤဒ်သိးယကမၤဘျါက့ၤအတၢ်ဆါအၢန့ၣ်ဧါ. မၤသးဒ်န့ၣ်ဒီးသ့ၣ်ညါ ကွၢ်လၢပှၤတဂၤန့ၣ်ဃုတၢ်တမံၤမံၤထီဒါယၤလီၤ. အခီပညီ ပှၤဟဲဆူအအိၣ်လၢတၢ်မၤစၢၤအဂီၢ်, ပှၤဒိးန့ၢ်ဘၣ်တၢ်ကစီၣ် လၢဖိသၣ်မုၣ်ဖိတဂၤ လၢအလဲၤကဲကုၢ်အအိၣ်ဒီး လၢတၢ်စူၢ်တၢ်နာ်အံၣ်စရ့လး အဝံတဂၤ, အဝဲန့ၣ်တၢ်မၢလီၤတၢ်ကစီၣ် မ့မ့ၢ်စီၤပၤန့ၣ် ဆိကမိၣ်သးလၢ သးမၤတၢ်ဝဲသ့တသ့ဘၣ်, ဒီးအဝဲဒၣ်အသးထီၣ်ဒီးအဝဲဒၣ်ဖီအဆ့အံၤန့ၣ်လီၤ. အဝဲမ့ၢ်တၢ်မၤလိ 10 လီၤ. တၢ်မၤလိသၢမံၤတမံၤအံၤန့ၣ် ဝံစံဂၤမၣ် လဲၤဒီးဘျၢ ကဆှီထီၣ်လၢတၢ်ဆါအၢ, တၢ်ဂ့ၢ်တၢမံၤတမံၤအံၤန့ၣ်န့ၣ် ဝံအံၤန့ၣ်န့ၣ် နၢ်ဟူဝဲဒၣ်လၢစီၤပၤဖီအဆ့, အဃိသတးန့ၣ်န့ၣ် ဝံအံၤန့ၣ်တဲဒၣ်လၢ အခီပညီန့ၣ်န့ၣ် မၢစီၤနၤမၣ်ဟဲဆူယအိၣ်စ့ၢ်ကီး, ဒီးလၢခံစီၤနၤမၣ်လဲၤဒီးဝံအံၤန့ၣ်စံး လဲၤဘျၢလီၤနသး ဒီးလၢထံကျါစ့ၢ်ကီး နကကဆှီထီၣ်က့ၤလၢတၢ်ဆါအၢအံၤန့ၣ်လီၤ. အဝဲအံၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ဖဲအဆၢဖိ 8 ပလၢအဆၢဖိ 14 လီၤ. ဒီးတုၤယွၤအပှၤကညီစီၤအလံၤၡါနၢ်ဟူဝဲလၢအံၣ်စရ့လးစီၤပၤဖီအဆ့ဒီးတၢ်မၤအသးလၢအမၢလီၤတၢ်ဆူစီၤပၤအအိၣ်ဒီး စံးဝဲဒၣ်, နဖီနဆ့န့ၣ်မ့ၢ်ဘၣ်မနုၤလဲၣ်. တၢ်လၢတၢ်ဖီပဆ့စံးယၤန့ၣ် မ့ၢ်ဒၣ်တၢ်သူၣ်အုးသးအုးအက့ၢ်အဂီၤ, တၢ်မဲာ်တြီၢ်မဲာ်ဆှး, ပှၤဟဲမၤတြီၢ်မဲာ်ဆှး, တၢ်သူၣ်ဒိၣ်သးဖျိး, တၢ်သူၣ်က့ၣ်သးကါအပနီၣ်ဒ်အံၤန့ၣ်လီၤ. နဖီနဆ့ဘၣ်မနုၤလဲၣ်. မ်ပှၤတဂၤန့ၣ်ဟဲဆူယအိၣ်တက့ၢ်, ဒီးကသ့ၣ်ညါဝဲလၢဝံတဂၤအိၣ်ဝဲလၢအံၣ်စရ့လးအပူၤလီၤ. အဃိသတးန့ၣ် ပတၢ်အိၣ်မူပူၤန့ၣ် ပလိၣ်ဘၣ်ဝံ, ယွၤအဝံလၢအကမၤစၢၤပှၤ, ယွၤအဝံလၢကကတိၤတၢ်မ့ၢ်တၢ်တီ, ယွၤအဝံလၢကနဲၣ်ဖျါထီၣ်တၢ်မ့ၢ်တၢ်တီအံၤန့ၣ်လီၤ. ဒီးစီၤနၤမၣ်ဟဲဝဲဒီးကသ့ၣ်တဖၣ်ဒီးအလ့ၣ်ကဟၣ်ဒီးဆၢထၢၣ်လၢ စီၤအလံၤၡါအဟံၣ်တြဲၤ ကျဲးစၢးအခီၣ်ထံးလီၤ. ဒီးစီၤပၤန့ၣ်ဟဲဝဲဒၣ် အိၣ်ဒီးတၢ်ဟ့ၣ် အိၣ်ဒီးအသုးမုၢ်သံၣ်ဘိ ဒီးအဝဲဆၢထၢၣ်လၢ အဂီၢ်န့ၣ် ဝံအလံၤၡါအကျဲးစၢးလီၤ. ဒီးစီၤအလံၤၡါမၢကလုၢ်တဂၤလဲၤဆူအအိၣ်ဒီးစံးဝဲဒၣ်, လဲၤလုၢ်ထံလၢယၤဒ့ၣ်အပူၤနွံဘျီတက့ၢ်, ဒီးနဖံးနညၣ်ကဟဲက့ၤကဒါက့ၤ ဒီးနကဆှီထီၣ်လီၤ. အခီပညီန့ၣ် ဝံဒၣ်လဲာ်န့ၣ် အဝဲဒၣ်တလဲၤထံၣ်လိာ်သးဒီးစီၤနၤမၣ် တၢ်ဂ့ၢ်တၢ်ဝီဖိန့ၣ် အိၣ်ဒၣ်တၢ်ဆံးကိာ်ဖိလီၤ. တမ့ၢ်တၢ်အဒိၣ်အမုၢ်လၢယကဘၣ်လဲၤထံၣ်ဒီး ယကဘၣ်လဲၤဒီး အခီပညီယနီၢ်ကစၢ်ယကဘၣ်မၤတၢ်. အဃိသတး ဝံအံၤန့ၣ် မၢလီၤပှၤတဂၤဒ်သိးကလဲၤတဲဒၣ် ဝံအလံၤၡါ မၢကလုၢ်တဂၤလဲၤဒီး လဲၤလုၢ်စၢ်ထံလၢ ယၤဒ့ၣ်အပူၤနွံဘျီစ့ၢ်ကီးဒီး ဒီးစီၤနၤမၣ်အသးထီၣ်ဒီးဟဲထီၣ်ကဒီးစံးဝဲဒၣ်, ကွၢ်ကွၢ်, ယစံးအဝဲဒၣ်ကဟဲထီၣ် ဒီးကဆၢထၢၣ်ဒီးကိးထီၣ်ယွၤအမံၤ ဒီးတီၢ်တၢ်လၢတၢ်အဖီခိၣ် ဒီးမၤဘျါက့ၤပှၤဘၣ်တၢ်ဆါအၢလီၤ. အခီပညီန့ၣ်န့ၣ် တဂၤဒီးတဂၤ ပ perspective ပတၢ်ထံၣ်အီၤန့ၣ်တလိၣ် အခီပညီန့ၣ်န့ၣ် ဝံတဂၤန့ၣ်န့ၣ် ကဒုးနဲၣ်ဖျါထီၣ်အစိကမီၤ အိၣ်ဒီးအဟ့ၣ်အဟၣ် တဘျီဃီဒီးအိၣ်ဒီးအတၢ်ဖံးတၢ်မၤ ဒ်န့ၣ် ဝံအံၤန့ၣ် ကဟဲဆၢထၢၣ် တဘျီဃီဒီးကိးထီၣ်ယွၤကစၢ်အမံၤ တဘျီဃီဒီးနတၢ်ဆူးတၢ်ဆါအိၣ်ဒ်လဲၣ် ဒီးပျးတဘျီဒီးတၢ်ဆူးတၢ်ဆါန့ၣ် ကွၢ်ဝဲမုာ်မုာ်နီၢ်နီၢ် လီၤတံၢ်လီၤဆဲးဝံၤတဘျီ တၢ်ဆူးတၢ်ဆါအဖီခိၣ်န့ၣ်န့ၣ် ကတီၢ်ဝဲလၢကသံၣ်ကသီဧါ ကမၤမနုၤမနုၤလဲၣ်ဒီးကမၤဘျါက့ၤ အဝဲအံၤန့ၣ်န့ၣ် မ့ၢ်ဝဲဒၣ် အခီပညီစီၤနၤမၣ်အ perspective န့ၣ်လီၤ အတၢ်ထံၣ် ယစံးအဝဲဒၣ်ကဟဲထီၣ် ဒီးကဆၢထၢၣ်ဒီးကိးထီၣ်ယွၤကစၢ်အမံၤ ဒီးတီၢ်တၢ်လၢတၢ်အဖီခိၣ်ဒီးမၤဘျါက့ၤပှၤဘၣ်တၢ်ဆါအၢလီၤ. ဒၤမ့းစ့းအထံကျိ အဘနါ ဒီးဖၤပၢ်ဂ့ၤန့ၢ်အံၣ်စရ့လးအထံကျိ ခဲလၢာ်တမ့ၢ်ဘၣ်. အဃိသတးန့ၣ် ပမ့ၢ်ဘၣ်တဲလၢထံကျိဒၣ်န့ၣ် နထံကျိယၤဒ့ၣ်ယဲန့ၣ် မ့ၢ်ပတဂ့ၤထဲသိးဒီး အခီပညီန့ၣ်န့ၣ် နထံကျိယၤဒ့ၣ်ယဲ မ့ၢ်ပတဂ့ၤထဲ စူၤရံထံကျိယဲန့ၣ် အဃိသတးန့ၣ်န့ၣ်ဒီး ယကလဲၤဘျုးလီၤယသးန့ၣ်န့ၣ် အဝဲအံၤန့ၣ်န့ၣ် ယသးတအိၣ်နီၤ. ဒီးအဃိသတးန့ၣ်ဒီး အဝဲဒၣ် ဟးထီၣ်ဝဲလၢတၢ်သးထီၣ်လီၤ. အဆၢဖိ 13 န့ၣ် ဒီးအခ့အပှၤသူၣ်ဘုၢ်သးဒီးစံးလၢအီၤ, ယပၢ်ဧၢ, ဒီးအခဲအံၤန့ၣ် စီၤပၤအသးထီၣ်, အခီပညီန့ၣ်န့ၣ် ဒီးအခဲအံၤန့ၣ် စီၤနၤမၣ်အသးထီၣ်, နသးမံထီၣ်ဒီးတၢ်မနုၤမးတကဲထီၣ်, အဝဲစ့ၢ်အသးထီၣ်ကကဲအီၤ. အဃိသတးန့ၣ်န့ၣ်ဒီး ယွၤအဝံအံၤန့ၣ်န့ၣ် ဘၣ်တဲဒၣ် အံၣ်စရ့လးအစီၤပၤဝံအိၣ်တဂၤ မ့ၢ်ဖျါ အခဲအံၤစ့ၢ်မ့ၢ်န့ၣ် စီၤနၤမၣ်အသးထီၣ်တကကဲလီၤ. အဃိသတးအခ့အပှၤန့ၣ် ဘၣ်ကတိၤ ကတိၤလိာ်က့ၤအတၢ်အိၣ်မူန့ၣ်လီၤ. ယပၢ်ဧၢ, ဝံတဂၤန့ၣ် မ့ၢ်မၤလိာ်နၤလၢတၢ်ဖးဒိၣ်တမံၤဒီး နကမၤတမ့ၢ်ဘၣ်. တုၤအစံးဘၣ်နၤ, လုၢ်ထံဒီးကဆီထီၣ်တက့ၢ်န့ၣ်ဒီး မၤအလီၢ်အိၣ်အါန့ၢ်အန့ၣ်တက့ၢ်. ဆံးဒိၣ်လဲၣ်. ခီတၢ်မံမၢ အခီပညီ နကဘၣ်လံလူနသးလၢဖးဆါကျါဒၣ်လဲာ်န့ၣ် နကမၤ မ့တမ့ၢ်အဃိသတး တၢ်မံတဲနၤလၢ ဝံမံတဲနၤလၢ ဂဲၤလီၤနသး တဘျီဃီဒီး ဒံဒုးနသး လၢသ့ၣ်ဖံးဝၣ်ဖံးဒၣ်လဲာ် နကမၤအကဲန့ၣ် ပှၤတဲနၤညီညီဝဲန့ၣ် အိၣ်ဒၣ်နကလဲၤလီၤ နကလဲၤလီၤလီၤ. အဃိသတးဒ်နတၢ်နာ်အသိးန့ၣ်န့ၣ် နတၢ်နာ်န့ၣ် မ်သုတကဒံကဒါတဂ့ၤ. တၢ်အညီပူၤမ့ၢ် တၢ်အကီပူၤမ့ၢ်ဂ့ၤ, ဒ်နနာ်တၢ်အသိးန့ၣ်လီၤ. အခီပညီ နတၢ်နာ် မ်သုတကဒံကဒါတဂ့ၤန့ၣ် အဝဲလံာ်စီဆှံတတီၤသိၣ်လိပှၤန့ၣ်လီၤ. အဃိသတးန့ၣ် အပျဲၢ်အံၤန့ၣ် တဲအီၤလၢ တၢ်ဝဲန့ၣ်ညီညီဖိလီၤ, ဝံမၢနၤတၢ်ညီညီဖိလီၤ. အခီပညီ ကစၢ်ယွၤအလၤကပီၤကအိၣ်ဖျါထီၣ် နကဘျါက့ၤအဂီၢ်န့ၣ် ညီညီဖိလီၤ. တၢ်အကီယဲန့ၣ်န့ၣ် နမၤတ့ၢ်လံ နကဘၣ်သ့ၣ်သ့ၣ် နကကူစါတ့ၢ်လံ နသးလၢကျဲမံၤမံၤမံၤ အခဲညီညီဖိန့ၣ်. အဃိသတးန့ၣ် အဆၢဖိ 14 န့ၣ်စံး လဲၤလီၤ, ဒီးဘျၢလီၤသးလၢယၤဒၣ်အပူၤနွံဘျီ, ဒ်ယွၤအပှၤကညီစံးဝဲအသိးဒီး အဖံးအညၣ်ဟဲက့ၤကဒါက့ၤ ဒ်ဖိဆံးတဂၤအညၣ်အသိးန့ၣ်ဒီး ကဆီထီၣ်ဝဲလီၤ. အဃိသတးန့ၣ်ဒီး တၢ်ဒိကနၣ်, တၢ်စူၢ်တၢ်နာ်, ဒီးတၢ်မၤထွဲ, တၢ်မၤထွဲပှၤတီပှၤလိၤ, ဝံယွၤဝံအခံန့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲလီၤ. တဘျီတခီၣ်န့ၣ် ပလဲၤဒၣ်တၢ်လၢပတၢ်ဆိကမိၣ်ဆိကမး ပတၢ်ထံၣ် ပတၢ်သ့ၣ်ညါ ပလီၢ်ပလၤ ပကျိၤပကျဲဒၣ်ပှဲၤဒီး ပပာ်ထီၣ်ထီပသး လၢကစၢ်ယွၤအကလုၢ်ကထါ ကစၢ်ယွၤအတၢ်မ့ၢ်တၢ်တီအဖီခိၣ်ဒီး ပတအဲၣ်ဒိးဆီၣ်လီၤပသးဘၣ်. အဃိသတးန့ၣ်န့ၣ်ဒီး ပဘၣ်အိၣ်မူလၢတၢ်ဆီၣ်လီၤပသး တၢ်စူၢ်တၢ်နာ် လၢတၢ်ဝဲန့ၣ်အပူၤန့ၣ် ယွၤအကျဲအိၣ်ဝဲဒၣ် လၢကပာ်ထီၣ်ထီပှၤ ကဆိၣ်ဂ့ၤပှၤ ကအိၣ်ဒီးပဝဲဒၣ်သ့ၣ်တဖၣ်အံၤန့ၣ် အဝဲအံၤန့ၣ်န့ၣ် ဒီးကမၤဘျါက့ၤ က့ၤအမ့ၢ်ပတၢ်ဆူးတၢ်ဆါခဲလၢာ် ဒီးပဖံးပညၣ်သ့ၣ်တဖၣ် ကကဆီထီၣ်က့ၤ တၢ်လၢညါခီန့ၣ် ပနၢ်ဟူဝဲဒၣ်လၢ ပှၤခိၣ်ပှၤနၢ်တနီၤနီၤန့ၣ် လဲၤအသွံၣ် သးပှၢ်ထီၣ်ဒီးအသွံၣ်ယဲန့ၣ်ဘၣ်မနုၤလဲၣ်, အသွံၣ်ယဲန့ၣ် ကဲထီၣ်ပှၤသးပှၢ်အသွံၣ်အံၤ အတၢ်ထံၣ်ယဲ အတၢ်နၢ်ဟူယဲ အဃိသတး လဲၤက့ၤအသွံၣ်လၢပှၤသးစၢ်ဖိယဲအသွံၣ် အခဲအံၤစ့ၢ်ကီးန့ၣ်ဒီး သုးခိၣ်တဂၤန့ၣ်န့ၣ် အဖံးအညၣ်ယဲန့ၣ် ဘၣ်တၢ်လဲၤက့ၤအီၤ ကဆီထီၣ်ဝဲ ဒ်ဖိဆံးတဂၤအညၣ်အသိးန့ၣ်လီၤ. ကမၤအသးကပုာ်လုးဖိန့ၣ်လီၤ. အခီပညီန့ၣ် ကဆှဲကဆှီတဘျီဃီဒီး ကမၤအသးကပုာ်လုး ဒ်န့ၣ်စ့ၢ်ကီးယဲန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဝံသမၢဒိးန့ၢ်တၢ်ဟ့ၣ် ဂၤမၤကလုၢ် ထဲယွၤစ့ၢ် အခီပညီန့ၣ်န့ၣ် စီၤနၤအမၣ်ဒ်သိးအဝဲဟ့ၣ်ဝဲဒၣ် တၢ်လုၢ် တၢ်ဟ့ၣ်အသိးန့ၣ် အဝဲဒၣ်ဟ့ၣ်ဝဲဒၣ်ယွၤအဝံလီၤ. ဘၣ်ဆၣ်ယွၤအဝံန့ၣ် တတူၢ်လိာ်တၢ်ဟ့ၣ်နီတမံၤဧိၤ, ဒီးစီၤနၤအမၣ်န့ၣ် အၢၣ်လီၤဝဲဒၣ်လၢ ခဲအံၤစးထီၣ်ခဲအံၤဒီးဆူညါန့ၣ်န့ၣ် သးကဘါက့ၤဒၣ်ထဲ အခီပညီန့ၣ်န့ၣ် ပှၤယူဒၤဖိကစၢ်ယွၤ ဒီးသးကလုၢ်ဒၣ်တၢ်လၢ ကစၢ်ယွၤထဲတဂၤဧိၤန့ၣ်လီၤ. ကစၢ်ယွၤအဂုၤအဂၤန့ၣ်န့ၣ် တမ့ၢ်ယွၤဘၣ်အံၤန့ၣ်လီၤ. အဆၢဖိ 15 ပလၢ 19 န့ၣ်လီၤ. အဆၢဖိ 15, 19 စံး ဒီးက့ၤကဒါက့ၤ ဆူယွၤအပှၤကညီအအိၣ်ဒီးအဝဲဒၣ်ဒီးအပှၤကညီခဲလၢာ်ဒီးဟဲဝဲဒီးဆၢထၢၣ်လၢအမဲာ်ညါဒီးစံးဝဲဒၣ်, ကွၢ်ကွၢ်, ယသ့ၣ်ညါလၢကစၢ်တအိၣ်ဘၣ်လၢဟီၣ်ခိၣ်ဒီဘ့ၣ်ညါ, အိၣ်ထဲလၢအံၣ်စရ့လးအပူၤဧိၤလီၤ. ဒီးစံးဝဲဒၣ်, ဟံးန့ၢ်လၢ်တၢ်ဆိၣ်ဂ့ၤလၢနခ့နပှၤတက့ၢ်. ဒီးစံးဝဲဒၣ်, ယွၤလၢယဆၢထၢၣ်လၢအမဲာ်ညါမူဝဲန့ၣ် ယတဟံးန့ၢ်ဘၣ်တၢ်ဘၣ်. အခီပညီန့ၣ်န့ၣ် ယွၤအိၣ် ယွၤမၤစၢၤ ယွၤအံးထွဲကွၢ်ထွဲယၤ တၢ်လၢတၢ်ပှဲၤလၢယဂီၢ်လီၤ. တၢ်လၢယကိးထီၣ်ယွၤတမံၤလၢ်လၢ်န့ၣ် ကစၢ်ယွၤဆိၣ်ဂ့ၤယၤ ကစၢ် နတၢ်ဟ့ၣ်ယဲန့ၣ်န့ၣ် ဝံသးစူၤလီၤ. မ်သုတဟံးန့ၢ် အခီပညီ ယွၤအံးထွဲကွၢ်ထွဲယၤ ယွၤလုၢ်အီၣ်လုၢ်အီယၤ ယွၤခုကယာ် တၢ်လၢတၢ်ပှဲၤ လၢယဂီၢ်ခဲလၢာ်ခဲဆ့လီၤ. ယွၤမ့ၢ်ယပှၤကွၢ်သိ တၢ်တမိၣ်န့ၢ်ဘၣ်ယသး လၢတၢ်နီတမံၤဘၣ်အံၤန့ၣ်လီၤ. အဝဲဒၣ်တဲဝဲဒၣ်နီၤ ယွၤလၢယဆၢထၢၣ်လၢအမဲာ်ညါမူဝဲန့ၣ် ယတဟံးန့ၢ်ဘၣ်တၢ်ဘၣ်, ဒီးအဝဲဒၣ်သဆၣ်ထီၣ်အခံ ဘၣ်ဆၣ်ဒီးဂ့ၤလိာ်ဝဲလီၤ. အဆၢဖိ 17 ဒီးစီၤနၤအမၣ်စံးဝဲဒၣ်, ပှၤကဟ့ၣ်လီၤနခ့နပှၤလၢဟီၣ်ခိၣ်ဘျဲၣ်စိၣ်ကသ့ၣ်လၤခံဒုတမ့ၢ်ဘၣ်. အဂ့ၢ်ဒ်အံၤ, တၢ်လုၢ် မ့ၣ်အူမ့ၢ်ဂ့ၤ တၢ်လုၢ်မ့ၢ်ဂ့ၤ နခ့နပှၤတလုၢ်လၢၤဘၣ်လၢကစၢ်အဂၤတဖၣ်ဘၣ်, ကလုၢ်တၢ်ထဲလၢယွၤတဂၤဧိၤလီၤ. လၢတၢ်တမံၤအံၤ မ်ယွၤပျၢ်နခ့နပှၤအတၢ်တက့ၢ်. အဃိသတးန့ၣ် နမံ 10 နံၣ်ဒီး ယဟဲစိာ် တၢ်လုၢ်တၢ်ပာ်လၢ ဘျဲၣ်စိာ်ဟီၣ်ခိၣ် ဘျဲၣ်စိာ်ကသ့ၣ်လၤခံဒုနီၤ, အခီပညီန့ၣ်န့ၣ် ယဟဲစိာ်တၢ်လုၢ်တၢ်ပာ်ယဲအါအါလီၤ လၢနဂီၢ် ဒီးတၢ်ဟ့ၣ်ယဲဘၣ်ဆၣ်အခဲအံၤဒုဒီး နမ့ၢ်တတူၢ်လိာ်အဃိသတးန့ၣ်ဒီး ယတၢ်အိၣ်မူဒုဒီး ယတလုၢ်တၢ်ဆူကစၢ်အဂၤဘၣ်, ယကလုၢ်ဒၣ်တၢ်ဆူယွၤတဂၤဧိၤလီၤ. အဆၢဖိ 11 လၢတၢ်အံၤတမံၤ မ်ယွၤပျၢ်နခ့နပှၤတက့ၢ်. တုၤယကစၢ်လဲၤနုာ်လၢရံမိၣ်အဟံၣ်ပူၤ ဒ်သိးအကဘူၣ်တၢ်ဘါတၢ်ဖဲန့ၣ်ဒီး တန့ၤအသးလၢယစု ဒီးယတီၤလီၤကဒွံကျိာ်လၢရံမိၣ်အဟံၣ်ပူၤဒီး တုၤယတီၤလီၤကဒွံကျိာ်လၢရံမိၣ်အဟံၣ်ပူၤဒီး မ်ယွၤပျၢ်နခ့နပှၤအတၢ်တမံၤန့ၣ်တက့ၢ်. အခီပညီန့ၣ်န့ၣ် တဘျီဒုဒီး အခီပညီန့ၣ် ယဘူၣ်တၢ်ဘါတၢ် လၢကစၢ်အဂုၤအဂၤန့ၣ်နီၤ, အဝဲမ့ၢ်ကစၢ်လၢပှၤစူၤရံဖိတဂၤန့ၣ်န့ၣ် ပာ်ဒိၣ်ပာ်ကဲအီၤလီၤ. အခဲအံၤဒုဒီး မ်ကစၢ်ယွၤကပျၢ်ဒၣ်ယတၢ်ကမၣ်တက့ၢ်, ဒီးစံးဘၣ်အီၤ, လဲၤတၢ်မုာ်မုာ်တက့ၢ်, ဒီးဟးထီၣ်ဝဲလီၤ. အဝဲဒၣ်ဃ့ပျၢ်အသးလၢကစၢ်ယွၤ မ့ၢ်လၢအဝဲဒၣ်ဘါထီၣ်ဘၣ်ကစၢ်အဂုၤအဂၤ အဃိသတးန့ၣ် အဝဲဃ့ပျၢ်အသးဝံၤဒီးဝံၤအတဲဒၣ် လဲၤစ့ၢ်ကီး တုၤစ့ၢ်ကီး မုာ်မုာ်စ့ၢ်ကီးဒီး အဝဲဒၣ်ဟးထီၣ်ဝဲဒၣ်န့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ် မ့ၢ်ဝဲဒၣ် 60 က့ 60 န့ၣ်နီၤ, အဝဲန့ၣ် အလံၤၡါ ဝံအလံၤၡါအပျဲၢ်လီၤ. 60 လူၤလီၤန့ၢ်တၢ်ဟ့ၣ် ဆါအၢစဲဘူးချံသးစ့ၣ်, ဘၣ်ဆၣ်က့န့ၣ်ဒီး ဝံအခ့အပှၤစီၤက့ၤဆံအံၤန့ၣ်န့ၣ် မ့ၢ်လၢဝံတတူၢ်လိာ်တၢ်ဟ့ၣ်အဃိသတး အဝဲသူၣ်မံသးတမံဝဲဒၣ် အဝဲဆၢဒိးန့ၢ်အတၢ်ဟ့ၣ်အဃိသတးန့ၣ်ဒီး တုၤမ့ၢ်စီၤနၤမၣ်ထးထီၣ်န့ၣ်ဒီး လၢခံဒီးအဝဲလူၤဝဲဒၣ်, ဒီးလၢခံဒီးအဝဲလူၤဃ့န့ၢ်ဝဲတၢ်ဟ့ၣ်, ဒီးအဝဲန့ၣ်ဒီး ဝံအလံၤၡါသ့ၣ်ညါလီၤ. တုၤမ့ၢ်ဟဲက့ၤတုၤဒီး အဝဲန့ၣ်နမၤတၢ်ဝဲန့ၣ်တဂ့ၤဘၣ်. အဃိသတးန့ၣ်ဒီး မ်စီၤနၤမၣ်အတၢ်ဆါအၢန့ၣ်န့ၣ် အိၣ်စဲဘူးလၢနချံနသးအလိၤတက့ၢ်. အဃိသတးန့ၣ်ဒီး တၢ်လၢပတကြၢးဒိးန့ၢ်, တၢ်လၢပတကြၢးဒိးန့ၢ်သ့ၣ်တဖၣ် ပမ့ၢ်ဆၢဒိးန့ၢ်ဘၣ်အီၤန့ၣ်န့ၣ် အဝဲန့ၣ်န့ၣ် တၢ်အၢတၢ်သီသ့ၣ်တဖၣ်အံၤန့ၣ်န့ၣ် သ့ဘၣ်ပှၤအံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ်ဖဲအဆၢဖိ 20 ပလၢ 27 လီၤ. ဒီးယွၤအပှၤကညီ စီၤအလံၤၡါအခ့အပှၤစီၤက့ၤဆံစံးဝဲဒၣ်, ကွၢ်ကွၢ်, ယကစၢ်တြီပှၤစူၤရံဖိတဂၤစီၤနၤမၣ်, ဒီးတတူၢ်လိာ်ဘၣ်တၢ်လၢအဟဲစိာ်ဝဲလၢအစုဘၣ်. ယွၤမူဝဲန့ၣ် ယကဃ့ၢ်ပိာ်အခံဒီးဟံးန့ၢ်တၢ်တမံၤမံၤလၢအီၤလီၤ. အဝဲဒၣ်စ့ၢ်ကီးန့ၣ်ဒီး လၢယွၤအလၤကပီၤအဂီၢ်ဒီး အဲၣ်ဒိးဟံးန့ၢ်ဝဲဒၣ်တၢ်ဟ့ၣ်လီၤ. ဒီးစီၤက့ၤဆံလူၤဝဲစီၤနၤမၣ်အခံ, ဒီးစီၤနၤမၣ်ထံၣ်ဘၣ် ပှၤတဂၤဟဲဃ့ၢ်ပိာ်အခံ, ဒီးယူၢ်လီၤဝဲလၢအလ့ၣ်ကၤအပူၤ, ဒီးအဝဲ ဒ်သိးကလဲၤသဂၢၢ်အီၤဒီးစံးဝဲဒၣ်, အိၣ်မုာ်စ့ၢ်ကီးဧါ. စံးဝဲဒၣ်, အိၣ်မုာ်လီၤ. ယကစၢ်မၢလီၤယၤ, ဒီးစံး, ကွၢ်ကွၢ်, ခဲကနံၣ်အံၤဒၣ်လဲာ် ဖိသၣ်ခွါ လၢဝံအဖိခွါအကျါခံဂၤဆူယအိၣ်လၢ ကစၢၢ်အ့ဖြဲၣ်လီၤ. ဟ့ၣ်လီၤလၢ်အီၤလၢစ့တကံကၢ်, ဒီးတၢ်အကူအသိးလၢပှၤကလံၤအသၣ်ခံဘျီအဂီၢ်တက့ၢ်. အဝဲဒၣ်န့ၣ် လဲၤဒီးလီန့ၢ်ဝဲဒၣ် လၢဝံအဖိခွါ, ဝံယဲစၢ်မီၤန့ၣ် အတၢ်လိၣ်အိၣ်န့ၣ်, အတၢ်လိၣ်အိၣ်အဃိသတးန့ၣ်ဒီး ဃ့န့ၢ်တၢ်လၢဝံအဖိခွါအတၢ်လိၣ်အဂီၢ်လီၤ. အဆၢဖိ 21, ဒီးစီၤနၤမၣ်စံးဝဲဒၣ်, မ်ဘၣ်နသးလၢနခံန့ၣ် ခံကံကၢ်တက့ၢ်. ဒီးသဆၣ်ထီၣ်အခံ, ဒီးစၢဃာ်စ့ခံကၢ် လၢထၢၣ်ခံဖျၢၣ်အပူၤ, ဒီးထူ အိၣ်ဒီးတၢ်အကူအသိးလၢပှၤကလံၤအသၣ်ခံဘျီအဂီၢ်, ဒီးပာ်လီၤဝဲလၢအခ့အပှၤခံဂၤအလိၤ, ဒီးစိာ်ဝဲလၢအမဲာ်ညါလီၤ. ဒီးလဲၤဝဲဆူတၢ်စိခိၣ်, ဒီးဟံးန့ၢ်ဝဲလၢအစုပူၤ, ဒီးပာ်ဝဲလၢအဟံၣ်ပူၤ, ဒီးပျၢ်ပှၤကညီတဖၣ်, ဒီးအဝဲသ့ၣ်ဟးထီၣ်ကွံာ်ဝဲလီၤ. ဒီးအဝဲဒၣ်လဲၤနုာ်ဒီးဆၢထၢၣ်လၢအကစၢ်အမဲာ်ညါ, ဒီးစီၤအလံၤၡါစံးဘၣ်အီၤ, စီၤက့ၤဆံဧၢ, နလဲၤဖဲလဲၣ်ပူၤလဲၣ်. စံးဝဲဒၣ်, တပူၤဂ့ၤတပူၤဂ့ၤ, နခ့နပှၤတလဲၤဘၣ်ဝဲဘၣ်. ဒီးစံးဘၣ်အီၤ, တုၤပှၤတဂၤန့ၣ်ဟဲက့ၤသဂၢၢ်နၤလၢအလ့ၣ်ကဟၣ်ဒီး ယသးလဲၤဝဲတမ့ၢ်ဘၣ်. အခီပညီန့ၣ် နလဲၤတၢ်န့ၣ်ယသ့ၣ်ညါ, ယနီၢ်ခိယမ့ၢ်တလဲၤဘၣ်ဆၣ်က့န့ၣ်ဒီး ယသးန့ၣ်လဲၤတၢ်ဒီးနၤ, မ့ၢ် အဆၢကတီၢ်လၢပကဒိးန့ၢ်စ့ ဒိးန့ၢ်တၢ်ကူတၢ်သိး ဒီးသ့ၣ်စၤယံးအလီၢ် ဒီးစပံးမုၢ်အလီၢ် ဒီးသိဒီးမဲာ်တဲးလဲး ဒီးဂီၤမုၢ်ဂီၤဖံး ဒီးတၢ်အကုၢ်ပှၤပိာ်ခွါ ဒီးတၢ်အကုၢ်ပှၤပိာ်မုၣ်သ့ၣ်တဖၣ်န့ၣ်ဧါ. စီၤနၤအမၣ်အတၢ်ဆါအၢကဆှဲဘူးဒီးနၤ, ဒီးနချံနသၣ်လီၤစိၤလီၤထီလီၤ. ဒီးဟးထီၣ်ဝဲလၢအအိၣ်, ဒီးဘၣ်တၢ်ဆါအၢဝါဒ်မူခိၣ်ဖီအသိးန့ၣ်လီၤ. အဃိသတးန့ၣ်န့ၣ်ဒီး အခ့အပှၤစီၤက့ၤဃစံအီၤန့ၣ် လူၤဒီးအခီပညီန့ၣ် မၤန့ၢ်တၢ်ဟ့ၣ် လၢတၢ်တတီတလိၤအပူၤအဃိသတး ဝံတဲဝဲလၢတၢ်ဆါအၢဝဲန့ၣ်န့ၣ် ကဘၣ်က့ၤနၤဒီးနခံနသၣ် လီၤစိၤလီၤထီအံၤန့ၣ်လီၤ. အဃိသတးဒီး ပကအိၣ်မူပူၤဖျဲးဒီးတၢ်သူၣ်လီသးကွံ, ဒီးတၢ်လၢအတမ့ၢ်ပတၢ် မ်ပသုတဆၢဒိးန့ၢ်အီၤတဂ့ၤ, တၢ်လၢအလိၣ်ဒီးပှၤန့ၣ်န့ၣ် ကစၢ်ယွၤကမၤလၢပှဲၤဝဲသပှၢ်ကတၢၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤသိၣ်လိပဝဲဒၣ်လၢတၢ်စူၢ်တၢ်နာ်, ဒီးမ့ၢ်တၢ်မၤဘျါက့ၤ, ဒီးမ့ၢ်တၢ်လၢအမၤလၢပှဲၤက့ၤပတၢ်လိၣ်လီၤ. လၢတၢ်န့ၣ်အဃိသတးဒီးပတၢ်အိၣ်မူအပူၤ, ပအိၣ်ဒီးတၢ်ဆူးတၢ်ဆါ, ပအိၣ်ဒီးတၢ်လီၤတူာ်လီၤကာ်, ပအိၣ်ဒီးတၢ်တလၢတပှဲၤ, တၢ်အီၣ်တၢ်အီသ့ၣ်တဖၣ် ဘၣ်ဆၣ်က့န့ၣ်ဒီးကစၢ်ယွၤ ကတဲာ်ကတီၤတၢ်လၢပလိၣ်ဘၣ်အီၤနီၢ်နီၢ်သ့ၣ်တဖၣ်အဃိသတးဒီး ပသုတသးကွံတၢ်အါန့ၢ်ဒံးတၢ်လၢပကြၢးဒိးန့ၢ်ဘၣ်တဂ့ၤကသ့န့ၣ်, လံာ်စီဆှံတတီၤအံၤသိၣ်လိလၢ စီၤက့ၤခ့သးလီဝဲဒၣ်တၢ်အါလၢအဂီၢ်ဒီး အဝဲဒၣ်ကဲထီၣ်က့ၤတၢ်ကီတၢ်ခဲအသိးန့ၣ်ဒီး ကစၢ်ယွၤဆိၣ်ဂ့ၤက့ၤပှၤ, ဒီးဒ်လံာ်စီဆှံတတီၤအံၤသိၣ်လိပှၤအသိး ဖိသၣ်မုၣ်ဖိတဂၤဒၣ်လဲာ်အိၣ်ဒီးအတၢ်စူၢ်တၢ်နာ်, တၢ်လၢစီၤပၤတထံၣ် စီၤပၤတသ့ၣ်ညါဒၣ်လဲာ် အဝဲသ့ၣ်ညါဝံတဂၤအံၤန့ၣ် လီၣ်ဖျါထီၣ်ကစၢ်ယွၤအစိကမီၤ, ကစၢ်ယွၤအဘျုးအဖှိၣ်လၢအတၢ်ကတိၤဖိဒီးထံကျိလၢအယွၤလီၤဒၣ်ဝဲန့ၣ်န့ၣ် မၤဘျါက့ၤတၢ်ဆူးတၢ်ဆါသ့အသိးန့ၣ်ဒီး ကစၢ်ယွၤဧၢ, ပတၢ်အိၣ်မူတနံၤဘၣ်တနံၤ ကလံၤသီၣ်ဂီၤသ့ၣ်တဖၣ်အံၤ ကမၤဘျါက့ၤက့ၤ အမ့ၢ်ပတၢ်ဆူးတၢ်ဆါ ပသွံၣ်ထံ ပကလံၤသီၣ်ဂီၤ, ပတၢ်အီၣ်တၢ်အီသ့ၣ်တဖၣ် ကမၤဘျါက့ၤပတၢ်ကိၢ်တၢ်ဂီၤ ပတၢ်ကီတၢ်ခဲ ပကအိၣ်မူက့ၤလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါပူၤသ့, မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ ဒီးထံဖိကီၢ်ဖိဒီးကလုာ်အဂုၤအဂၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်သူၣ်လီၤဘှံးသးလီၤတီၤ ဒီးတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲသ့ၣ်တဖၣ် အပူၤပူၤအတီၤတီၤလီၤ. လၢတၢ်န့ၣ်အဃိကစၢ်ယွၤဧၢ, အိၣ်ဘၣ်ဒီးပှၤကလုာ် သုးမုၢ်သံၣ်ဘိ သုးခိၣ်သုးနၢ် သုးဖိသံၣ်ဖိ ဒီးထံဖိကီၢ်ဖိသ့ၣ်တဖၣ်, ကစၢ်ယွၤကဟ့ၣ်ဝဲသ့ၣ်တဖၣ် တၢ်မၤဘျါက့ၤ တၢ်ထူၣ်ဖျဲး တၢ်အီၣ်ကုၢ်အီပှဲၤ အလၢအပှဲၤကသ့ဒၣ်ဝဲန့ၣ် မၤစၢၤက့ၤပှၤဒီးထံကီၢ်တဘ့ၣ်အံၤ ကမုာ်က့ၤဝဲ လၢယွၤအတၢ်ဃူတၢ်ဖိးအပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.